ဘၣ်သးကဲမနုၤ, ကသံၣ်သရၣ်, မ့ၢ်ကဲ 5G နီၤ, မ့ၢ်ကဲ 5G ဝဲလီၤ. ပသုတကဲပှၤ သရုပ်ဆောင် နီတဂၤ, ပှၤကညီကျါပှၤ သရုပ်ဆောင် တအိၣ်ကကျိၤဒီး တကၠိဖိယသးပှၢ်ထီၣ်လီၤမး, အပှၤဝဲနံၤလီၤယၤဒီး, ဝဲပာ်မဲာ်သးတဘၣ်လီၤ. ကဲနီၤ ကဲတိၢ်လိာ်သး ယသရၣ်ဖးဒိၣ်, တလီၤဂာ်ဒဲး တိၤတဘိမၤဝဲ, ဟဲလၢမုၢ်ရၢ်မိၢ်မးနီၤ, လၢပဖံဖံ, ဖံဖးန့ၣ်လီၤ, ဝဲတိၢ်လိာ်သးဒီးဖံ သူၣ်က့သးက့, လၢဝ့ၢ်လၢမုၢ်ယူၢ်ဘၣ်နီၤ, Zero Pro အဝဲကိးပဝဲဒၣ်, မ့ၢ်တဖၢန့ၣ်ဟဲတုၤလီၤမး, တဖၢမးနီၤ, 5G ဟဲန့ၣ်, 5G 5G, ဒိၣ်ဒိၣ်ဒၣ်ဝဲန့ၣ်လီၤ, ဒိၣ်ဒိၣ်ဒၣ်ဝဲန့ၣ်. ဒီးပှဲၤလီၤ. ယဟဲ ယဆၢပျၢ်လၢာ်ဖုးဒံးဧါ အဃိန့ၣ် ညၣ်သူစဲးလီၤ, မဲာ်ဆှးအံၤဧါ ညၣ်သူထီၣ်ဘျီ. သရၣ်ကၠိ ဝဲဖိသၣ်, သရၣ်ဖးဒိၣ်, သုသ့ၣ်ညါမ့ၢ်ဧါ, အသ့ၣ်ညါဖျိဖိသၣ်နီၤ, အသ့ၣ်ညါဖျိအဖိသၣ်လီၤ. လူဖံလူအရၣ်, ဒီဒူၣ် ဒီဖီခိၣ်လၢဝဲနီၢ်ဒိၣ်ဒံး, လဲၤ ဝဲန့ၣ် ဝဲန့ၣ် ဝဲန့ၣ်. 5G, 5G. နထံၣ်ဘၣ်လံအံၤ, လၢနမိၢ်သးလဲၤမ့ၢ်ကဒီးပှဲၤလဲၣ်န့ၣ်, 5G, 5G. 5G, 5G. ပှၤညီသရၣ်မုၣ်တၢ်မုၣ်နီၤ. အဝဲ ဖံအံစၢ်ဟဲဝဲဒီး ပှၤညီလူၤရၣ် ကၠီလီၤ ကၠီလီၤ, ကၠီလီၤ ဝဲစံၣ်ဒီးကၠီလီၤ. ကဲ တၢ်ဟဲဒုးလီၤ. နနံၤလီၤမနုၤ, နံၤအီၤဒ်နံၤအီၤ. ပှၤယဟဲ ဝဲယမဲာ်ဆှးယဲ ယညၣ်ထီၣ်သူ ယဆၢပျၢ်လၢာ်မး, ယညၣ်ထီၣ်သူတစဲးဖိ မဲာ်ဆှးယဲ, ပှၤထီၣ်ကၠိဖျိဖဲ ပှၤထီၣ်ကၠိအိၣ်တလိၣ်လိၣ်ဒီး, အိၣ်လၢဖံတစံလၢ ground ဘၣ်, နကလဲၤဟးလၢယံၢ်စံကၠိယၤဂၤ, လၢဝီၤဃု, လီၤကနီၤ, မ့ၢ်တန့ၣ်လီၤ ဘၣ်ကလၢနရၢ် zero လီၤ, zero floor, zero floor ဆဲးခိးန့ၣ်ယၤ, zero floor ကွၢ်နၤလီၤ, zero floor ကွၢ်လၢနၤလီၤဒီး, အဆဲဒၣ်ကလုၢ်မုၢ်ကတဲလၢပီကၠိၣ်သးဒီး, လၢဝီၤနွံ, ကဲထီၣ်ကၠိဖျိဘၣ်သးကဲမနုၤ, ကသံသရၣ်, မ့ၢ်ကဲ 5G နီၤ, မ့ၢ်ကဲ 5G ဝဲလီၤ. သုတကဲပှၤ သရုပ်ဆောင် နီတဂၤ, ပှၤညီကျါပှၤ သရုပ်ဆောင် တအိၣ်ကကျိၤဒီး, တကၠိၢ်ဖိယသးပှၢ်ထီၣ်လီၤမး, ထီၣ်အံၤလီၤ အပှၤဝဲနံၤလီၤယၤဒီး, ဝဲပာ်မဲာ်သးတဘၣ်လီၤ. ပကလဲၤဒၣ်အသီတလိၣ်ဒီးနီၤ, တၢ်လီၢ်ဒီဒူၣ်ညါ, ကဲတၢ်ဘျုးကီးနီၤ. မွဲမွဲ, ဖဲနီၤ ယကလဲၤဒၣ်ဖဲအသီတလိၣ်နီၤ, တကရၢ်, ပှၤဃ့ဒိတၢ်ဒီး, ကၠီလၢယၤလံ, ဟဲဒိန့ၣ် ဟဲဒိန့ၣ် ဟဲဒိန့ၣ်. ကၠီလီၤယၤပရံသးဖိလဲၤလီၤ. တၢ်ကိၢ်သး, လီၤဘှံးလီၤန့ၣ်, ကျဲဖိန့ၣ်နၤဒီး, အီၤလဲၤထီၣ်ဘျဲဒီး ဒီး ကလၢဆဲးကဲလၢၤဘၣ်. ညီဃ့, ကၠီလၢပရံသးဖိလဲၤလီၤ, ဃ့ဒိလီၤလီၤ, ညီဒီဒူၣ်အံၤလီၤ, ယပထီၣ်လၢ, ယလဲၤဒိန့ၣ်, ပှၤထံၣ်ဘၣ်, ကၠီလၢယၤဆိတဘျီလီၤ, ပှၤကျဲ, ပှၤဆိကျဲ. OK နီၤ, ခဲပကလဲၤဒီးလၢအဂၤတတီၤဒီး ဒီဒိၣ်မး, ဒိဘ့ၣ်ထီၣ်, ပ့ယဲလၢလီၤ. ကဲ ဒိဒိတၢ်ဂီၤန့ၣ် ဒိဒိတၢ်ဂီၤန့ၣ်. ဒီးစီၤကိန့ၣ်တထံၣ်ဒီး စီၤကိလဲၤဒၣ်ဖဲလဲၣ် ဟဲပိာ်ပသံဒီး ဒိၣ်ဒၣ်အီၤနံၤလီၤနီၤ. လိၣ်ဖံဘၣ်ဒိနၤဘၣ်. ဘၣ်မ့ၢ်နစံၣ်ဝဲတဘဲဒီး စံၣ်စၢ်တရံး နညါန့ၣ်ကစံၣ်ပ့ၤဒီး ဝဲတလိၣ်သးဒီးယဘျိလံဘၣ်. ဆူချ့ အိၣ်ခ့လီၤနီၤလီၤ. အိၣ်ခ့ယဲလီၤ. ဆူချ့ ဟဲမၤဝဲလဲၣ်. ဝဲတလိၣ်သး လဲၣ် PDC 12 တီၤလံ, ခံတီၤလၢ ပှၤကူၣ်သ့ကၠိဘၣ်ဝဲ, 12 တီၤဝံၤလီၢ်ခံဧါ, 12 တီၤ, တီၤ 10 ဖျိမး, ပှၤဖဲဒၣ်ကၢၣ်ဖဲသးလံ. နကွၢ်စံးဖိဆ့ကၤဝဲ နကွၢ်သးဖိကၠိ, အဝဲသီၣ်တဘီတၢ်တုၤလၢဆ့ကၤဂီၤယုၢ်ဘီထီၣ်ပှဲၤ, ဘၣ်က့ၤဆူၣ်လဲၣ် နဝဲတဲယၤလီၤ, ပှၤအံၤဒ့ခွါဒီး အီၣ်သဘျုၣ်လံနီၤ မၤလၢဒၢသဘျုၣ်လဲၣ်, လၢနကီၢ်ကဲဖိလံဒီး ယိၤဟံၣ်အီၣ်မးမးလဲၣ်, ဟဲဒုးမဲာ်တၢ်မိၢ်ဒ်ကိးယၤဆဲးလီၤ, တဲယိၤလၢဟံၣ်အီၣ်မးမးလီၤမ့ၢ်တဘျုးန့ၣ်, ဟဲဘၣ်လံ, လၢယၤန့ၣ်ကျဲတဘိအံၤ ယဒိဒၣ်ဝဲလိၣ်ဖံးမး, ဒိတဲဒၣ်ဂီၤနီၤအံၤ, ဘျါန့ၣ်ဒိဒၣ်ဝဲမးလဲၣ်, ဟဲလီၤပၢၢ်သံဟဲလီၤယဲ အတုၤတဟဲလီၤလၢၤဘၣ် အိၣ်လၢန့ၣ် ဒ်လံန့ၣ် တၢ်လၢနဒ်လံဒူၣ်နခဲလၢာ်မး နဒ်လံန့ၣ် နတအါကံဘၣ်ဒီး နအါကံနၤဒီး နအဒူၣ်လီၤမးဘၣ်, တၢ်လၢနဒ်လံလီၤ, ဒိဒၣ်ဝဲမိၢ်နီၤ, One, two, three. တၢ်လၢဒိဒၣ်မးနီၤ, ယပၢ်ယံၤပှဲၤ, ပှၤခိးဒိဒၣ်ဃီဒီးကၠီလဲၣ်မး, ဒီဒူၣ် ပှၤကျါ တလိၣ် camera ဒိဘၣ်ခီဂ့ၤခဲလၢာ်ဝဲဒၣ်, ကဲကၠီလဲၣ်အိၣ်ဘှံးသးမး, ခဲဒုးဟဲဆၢ လူဖံးကၠီလီၤအဲၣ်မး, က့ၤလၢဝီနုာ်တိၤ ကက့ၤလၢနီၢ်ပၤပူၤဘၣ်မး, လၢက့ၤလၢ က့ၤဝံၤလီၤ, က့ၤဝံၤလီၤတုၤလၢ ကြီ ဝီနုာ်အ့ၣ်ကြီလံနီၤအံၤ, ဝီနုာ်အ့ၣ်ကြီမး, ဟဲတိၢ်လီၤဒီး ယလူဖံးကၠီလီၤအဲၣ်မး, ယကမၤပ့ၤယၤ YouTube ဘျီတဘ့ၣ်မး, video ခဲအံၤ, ဟဲဘၣ်တၢ်တဘျီညါ ပသူၣ်ခုသးခုမးနီၤ တၢ်မ့ၢ်သးပဘၣ်သးဟဲမးနီၤ တၢ်မ့ၢ်ကျဲဒီး တဂ့ၤယါဘၣ် တၢ်မ့ၢ်သးဘၣ်နီတမံၤဘၣ်, ဘၣ်သးထံၣ်ပပြံသးနီၤ အဃိန့ၣ်ဒီးထံၣ်ဘၣ်ဒ့ဖိတဂၤအံၤဒီးနီၤ ဝဲထံၣ်ဘၣ်ပဝဲသးခုယဲနီၤ ဖဲမ့ၢ်ပလဲၤလၢကၠိသ့ၣ်မ့ၢ် ယထံၣ်ဘၣ်ဒီး ယပျၢ်ဘၣ်ယၤ ယတဟးဘၣ်တၢ်ချၢကကျီဘၣ် ယပျၢ်ဘၣ်န့ၣ်လီၤ ပှၤလၢအဲၣ်ယၤဖိဒံဖိသၣ်န့ၣ် ဒီဒူၣ်နီၤ သရၣ်မုၣ်မးထဲတန့ၢ် နတုၤလၢကၠိသ့ၣ်မ့ၢ် ပသးခုနီၤ ထံၣ်လိာ်သးသ့ၣ်ဒီး နကလၢခံလၢလၢ်တဘျီနီၤ ပကဟဲဒီးတဂီၢ်ဒံးမးနီၤ အဃိန့ၣ် တခီတၢ်ယၤမ့ၢ်အိၣ်ဒီးမးနီၤ မ့ၢ်တၢ်ဘျုးနီၤ.